ပှၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါသူၣ်စၢ်သးဘီၣ် မုၣ်ကမဲဖိဃဲ ပှၤလၢပအဲၣ်ခဲလၢာ် တဂီၤယအဲၣ်ဒိးဒုးသ့ၣ်ညါဝဲဒၣ်ထံလီၢ်ကီၢ်ပူၤတၢ်ကစီၣ်, မ့မ့ၢ်လၢတၢ်ကစီၣ်လၢထံလီၢ်ကီၢ်ပူၤန့ၣ်ဒုး နကွၢ်ဂ့ၤယံၤလီၤ, ကိၢ်ကိၢ်သွဲသွဲဒီး လီၤပျံၤလီၤဖုးယံၤလီၤ. အဝဲသ့ၣ်ဒုးကျိတအိၣ်ဘၣ်, ယါလၢဃဲၤလၢဒီလၢကွါလီၤ. အဃိန့ၣ်ဒီး ပတဂီၤအံၤ တနံၤအံၤ တၢ်ကစီၣ်လၢဝ့ၢ်ပူၤတကပၤ လၢဝါဃံသ့ၣ်တဖၣ် ဟးမၤထံဖိကီၢ်ဖိဒီးထံဖိကီၢ်ဖိမၤက့ၤအီၤ လၢညါခီန့ၣ် သုကပာ်သူၣ်ပာ်သးတခါ လၢအဝဲန့ၣ် နေဝင်းအကျိၤန့ၣ် နေဝင်းသ့အာဏာဒီး ခင်ညွန့်သ့ သားရွှေသ့အာဏာအကျိၤန့ၣ် အဝဲသ့ၣ်ဒုးအိၣ်ထီၣ်ဒီးဘီဘံဒိၣ်, ဘီဘံဒိၣ်မ့ၢ်လဲၤပှၤသဝီန့ၣ် ဟးတီၢ်ပှၤညီ ဟးမၤမံဃုာ်ဒီးပှၤဖိမုၣ်ဖိမၢၤ မၤသရီသပၤပှၤညီ, အန့ၣ်ပှၤကိးလၢဘီဘံဒိၣ်, နမ့ၢ်ကိးတခ့ဘီဘံဒိၣ်က့န့ၣ် ဖျိက့န့ၣ် ပှၤသးဆါလီၤ. အိၣ်ဒီး ပြည်သူ့စစ်အဖွဲ့ အဝဲသ့ၣ်ဟးဝံအ့ၣ်အရၣ်ယံၤလီၤ. ဟးဝံအ့ၣ်အရၣ်ယံၤ ဟးလၢကံပျီန့ၣ် အကိးဘီဘံဒိၣ်အဖွဲ့ ဘီဘံဒိၣ်အဖွဲ့န့ၣ်, အဃိန့ၣ်န့ၣ် တၢ်တလီၤဆီဘၣ်, တၢ်တဖုန့ၣ်သုတဖုသုတမျၢ်လီၤ. အဃိန့ၣ် ဆၢကတီၢ်ခဲအံၤန့ၣ် အဝဲသ့ၣ်န့ၣ် အတမၤလၢဘီဘံဒိၣ်အဖွဲ့ဘၣ်နီၤ, မ့ၢ်အီၤလဲၤသ့အာဏာဘျီ အဝဲဒုးထီၣ်ဝဲလၢ ပျူစောထီးအဖွဲ့ ကိးလၢ ပျူစောထီးအဖွဲ့, ပျူစောထီးအဖွဲ့န့ၣ် အဒ်သိးလီၤ ဘီဘံဒိၣ်လီၤ. အဟ့ၣ်ပယီၤလၢ အဟ့ၣ်သုးမီၤစိရိၤသ့ၣ်တဖၣ်တၢ်ကစီၣ်, ဒီးပှၤလၢအထီဒါသုးမီၤစိရိၤန့ၣ် တၢၢ်ဝဲ မၤသံဝဲ, ဒီးမ့ၢ်သုးမီၤစိရိၤမၤသံဝဲ, အဃိန့ၣ်ဒီး အဝဲသ့ၣ်ကိးလၢဒလၣ်, ပယီၤကီၢ်န့ၣ် ကိးလၢဒလၣ်, အဃိန့ၣ် ပှၤလၢအကဲပယီၤသုးမီၤစိရိၤအတၢ်မဲာ်ချံန့ၣ် ပယီၤကိးလၢဒလၣ်တၢ်ကျါန့ၣ်န့ၣ် မ့ၢ်ဝဲဒၣ် ပျူစောထီးအဖွဲ့, အဝဲသ့ၣ်န့ၣ် ဟးမၤသံတိတၢ်ဘူၣ်တၢ်ဘါခိၣ်နၢ် မၤသံတိ မုၢ်ကျိၤဝဲၤကွာ်ခိၣ်နၢ် ပှၤဂ့ၢ်ပှၤဝါမၤသံခဲလၢာ်လီၤ. အဃိန့ၣ် ယအဲၣ်ဒိးတဲဝဲဒ်အံၤ, အဝဲန့ၣ်တၢ်ကစီၣ်လၢထံလီၢ်ကီၢ်ပူၤ, လၢပပှၤကလုာ်လၢကီၢ်ပူၤ လၢခူလၢဝ့ၢ် ဟ့ၣ်ပှၤတၢ်ကစီၣ်ဒီးသုကနၣ်ဘၣ်အကတိၤတၢ်, ဒီးဝံသးစူၤ သုကဟ့ၣ်ပှၤ thumbs up, share, subscribe ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်စ့ၢ်ကီး ယဲယတၢ်ဖံးတၢ်မၤလၢမၤန့ၢ်န့ၣ် ယဆၢမုၢ်လၢ်လၢကကဲဘျုးစ့ၢ်ကီးလၢပှၤလၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်အဂီၢ်လီၤ. အဃိန့ၣ် ယဃ့ကညးဝဲဒၣ်ယခိၣ်နၢ်သရၣ်သမါဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်, ပကကနၣ်ဘၣ်ဝါဃံလၢခူပူၤဝ့ၢ်ပူၤတဖၣ်အတၢ်မၤဒ်လဲၣ်, ဒီးပှၤမၤဆၢအီၤဒ်လဲၣ်. အဃိန့ၣ်ခဲန့ၣ် ဝါဃံန့ၣ်အိၣ်ဒၣ်လၢအကလီၤပှီၢ်လီၤ. ဘၣ်မနုၤအဃိယဘၣ်တဲအကလီၤပှီၢ်န့ၣ် အဝဲသ့ၣ်န့ၣ် လဲၤတပူၤ ဟးအံၣ်ပှၤညီ လဲၤတပူၤအံၣ်ပှၤညီအဃိန့ၣ် ခ့ပှၤတူၢ်တကဲလၢၤဘၣ်. လဲၤလၢကဆ့ၣ်ကီၢ်ကဆ့ၣ်ရှ့, လဲၤလၢပှၤကညီကီၢ်ပှၤကညီရှ့, လဲၤလၢရခၢၣ်ကီၢ်ရခၢၣ်ရှ့, လဲၤလၢဆ့ကီၢ်ဆ့ရှ့, ပအိၣ်လၢဝ့ၢ်ပူၤဒီးဟးပှၤရှ့အဃိန့ၣ် ယဲသးခုရၣ်ယကနၣ်ဘၣ်ယမုၢ်ကတၢၢ်. အဃိန့ၣ် သံဒ့ဒ့သးခုလီၤ. မ့မ့ၢ်ပယီၤဝါဃံကျါန့ၣ် သံဒ့ဒ့သးခုလီၤ. အဃိန့ၣ်ခဲန့ၣ် တၢ်ကစီၣ်လၢခူလၢဝ့ၢ်တဖၣ်န့ၣ် ဟးထီၣ်ကိးမုၢ်နံၤလီၤ. လၢတၢ်မၤသံမၤဝီန့ၣ် ကိးမုၢ်နံၤလီၤ. ဒီးပသးကညီၤဒူဖိသဝီဖိလၢအိၣ်လၢခူလၢဝ့ၢ်လၢကစၢၢ်ခိၣ်ကျိ ကၢၢ်နံၣ်ထံကျါန့ၣ် မၤတသ့အီၣ်တအိၣ်အီဘၣ်. မ့ၢ်ဃ့ယၤတၢ်မၤစၢၤဒီး တသ့ဖဲသ့ဒီးမၤစၢၤကီးလီၤ. ဒီးဃုသးအီၤတထၢၣ်အီၤဒီးစ့ပယီၤသၢကလးဘျဲၣ်, ဒီးပပှၤကလုာ်ဒီး တဘျီတခီၣ်န့ၣ် ဆှၢဂီၤန့ၢ်ဂီၤန့ၢ်ဂီၤ တဂၤ အဝဲန့ၣ်လွံၢ်သလီၤယဲၢ်သလီၤ, တနီၤနီၤဒီးန့ၢ်ဂီၤတဒၢခံဒၢ မၤလီၤကန့ၣ်လီၤ. မၤဒဲးသးမၤတဘၣ်ဘၣ်တက့ၢ်တဂ့ၤ, ယပှၤကလုာ်လၢကီၢ်ချၢသ့ၣ်တဖၣ် ဆီၣ်ထွဲတပှၤက့ၤလီၤ. ဒီးဝဲန့ၣ်အံၤလၢတၢ်သ့တၢ်ဘၣ်ဒီးပှၤပမၤတပှၤက့ၤလီၤ. အဃိဒီးပတံၤဖိသကိးဖိလၢခူလၢဝ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်ဒီး ပကဘၣ်နီၣ်လၢတၢ်ထုကဖၣ်လီၤ. တၢ်ဆီၣ်တံၢ်မၤနၢၤန့ၣ်အိၣ်လၢကျဲဘိဘိလီၤ. အဃိန့ၣ်န့ၣ် ခဲအံၤသုကနၣ်ဘၣ် ပပှၤကလုာ် လၢအဟ့ၣ်ပှၤတၢ်ကစီၣ်လၢတၢ်ကိးပူၤတဂၤ လၢပတပာ်ဖျါမံၤဘၣ်, ပာ်ဖျါတသ့ဘၣ်, ဘၣ်မနုၤအဝဲသ့ၣ်အိၣ်လၢတၢ်ကိးန့ၣ် တၢ်မ့ၢ်ဒၣ် တၢ်လီၤပျံၤလီၤဖုးဒီး မ့ၢ်တၢ်ဘၣ်ယိၣ်ဘၣ်ဘှီလၢအဝဲသ့ၣ်အဂီၢ်လီၤ. အဃိန့ၣ် တၢ်မၤသးလၢဝ့ၢ်ပူၤန့ၣ် ပပှၤကညီဖိလၢကီၢ်ချၢပကသ့ၣ်ညါခဲလၢာ်အဂီၢ်န့ၣ် ပဘၣ်ဒိကနၣ်စ့ၢ်ကီးလီၤ. ပတကနၣ်တသ့ဘၣ်. ပှၤကျဲန့ၣ်မၤဝဲတမ့ၢ်အမၤဖဲ ပဟဲအိၣ်လၢကီၢ်ချၢတမ့ၢ်လၢ ပဟဲလၢတၢ်သူၣ်ဖှံသးညီခီဖျိလၢအဝဲသ့ၣ်အတၢ်ဆီၣ်ဘံၣ်ဆီၣ်ဘၢမၤဝဲတသ့ ပအိၣ်တသ့အိၣ်တဘၣ်အဃိဒီး ပဘၣ်သုးလီၢ်သုးကျဲလီၤ. အန့ၣ်မး ပအိၣ်လံလၢကီၢ်ချၢလံမး ပမ့ၢ်တထံၣ်ကဒါက့ၤဘၣ် ပတၢ်စံၣ်စိၤတဲစိၤ ပမ့ၢ်တထံၣ်ကဒါက့ၤ ပတၢ်လီၤစၢၤလီၤသွဲၣ် ပတၢ်မၤ ပှၤမၤနၢၤပှၤမတၤ ပှၤဆီၣ်ဘံၣ်ဆီၣ်ဘၢပှၤမတၤမး ပမ့ၢ်တဟ့ၣ်ကၣ်လၢတၢ်ဟ့ၣ် project ဘၣ်ဒီး ပမ့ၢ်ပှၤဖးစဲၤခံဒီးပမ့ၢ်ပှၤဖးနးတဂၤလံ. အဃိန့ၣ်န့ၣ် ခဲအံၤဝံသးစူၤကနၣ်ဘၣ် ပပှၤကလုာ်လၢထံလီၢ်ကီၢ်ပူၤတၢ်ကစီၣ်တစဲးဖိနီၤ. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး. ပကနၢ်ဟူဘၣ်တၢ်ကစီၣ်လၢကီၢ်ပယီၤ September လါ 12 သီ ဖဲ စကဲတိုင်း ကန့်ဘလူမြို့နယ် ဖဲန့ၣ်န့ၣ် တောကြီးမြွေဟောင်ခင်ဦးအဖွဲ့ မၤသံဝဲဒၣ်ဒလၣ် ဒလၣ်ဝဲန့ၣ် မ့ၢ်ဝဲ ပျူစောထီး အခိၣ် အမံၤလၢ ဦးဇော်လင်းအောင် အပျဲၢ်တဂၤအမံၤလၢ ဦးမောင်ထွန်း အဝဲသ့ၣ်ခံဂၤန့ၣ်န့ၣ် ပှၤမၤသံအီၤဖဲ September လါ 21 သီ ဘၣ်လၢမုၢ်ဆါခီ 12 နၣ်ရံၣ် မံးနံး 30 အဝဲသ့ၣ်ခံဂၤန့ၣ်န့ၣ် အဝဲသ့ၣ်တဲဝဲဒၣ်လၢ သုးဖိဒီးမ့ၢ်ဟဲန့ၣ် သုးမီၤစိရိၤအပျဲၢ်ဒီးမ့ၢ်ဟဲန့ၣ် ဖီၣ်ဒီးအဝဲဒၣ်မ့ၤ လၢပှၤမၤ CDM ကဆှဲန့ၣ်န့ၣ် အဝဲဒၣ်န့ၣ်န့ၣ် တဲဝဲဒၣ် ပှၤကဖီၣ်သု ဟးတဲ ခြိမ်းခြောက် ဝဲအဃိသတးန့ၣ်န့ၣ် ကတီကၠံမှ့ဟးအဖွဲ့အတၢ်မၤသံအီၤလီၤ. အတၢ်မၤသံအီၤဖဲ ကန့်ဘလူမြို့နယ် ပှၤတဲ ဇီးကုန်းရွာ အမဲာ်ညါ မနၤ 20 ပှၤကိးလၢ ဘါစံးကၠံသဝီဒီး မလဲၤသဝီအကြား ဖဲန့ၣ် ပှၤကျီသံအီၤလၢဃဲးဖဲန့ၣ်လီၤ. ဖုစီထံအခိၣ် ကိုဇော်လင်းအောင် န့ၣ် အဝဲဒၣ်န့ၣ်န့ၣ် အိၣ်လၢထန်းတောသဝီ, ဘၣ်ဆၣ်နာ်က့ အဝဲလဲၤဝဲလၢမလဲၤသဝီ, မလဲၤသဝီန့ၣ်အိၣ်ဝဲလၢ ဧရာဝတီ ထံကျိအကပၤ, ဖဲန့ၣ် လဲၤပူၤဘၣ်ဝဲဒၣ်ဒီး ဖုစီထံအဖွဲ့ဖဲန့ၣ်ဒီး အဝဲကဲဖုစီထံအခိၣ်လီၤ. လီၢ်ခံတခါဖဲ စစ်ကိုင်းတိုင်း မုံရွာ အဝ့ၢ်အချၢ ကါကျဲကပၤန့ၣ် ပှၤမၤသံတဃာ် သုးမီၤစိရိၤ သူနာပြု သုးခိၣ်အမံၤမ့ၢ်ဝဲဒၣ်လၢ ဗိုလ်မှူးကြီးသန်းမြင့် အဝဲဒၣ်သုးမီၤစိရိၤအပျဲၢ်ဒီး အတၢ်မၤသံအီၤဝံၤဒီး အတၢ်ခူၣ်လီၤဝံၤအီၤလီၤ. ခူၣ်လီၤဝံၤအီၤဝံၤဒီး အတၢ်တဲလၢအဟံၣ်ဖိဃီဖိ တဲဝဲဒၣ်လၢ သုးခိၣ်ဝဲန့ၣ်န့ၣ် ထွဲထီၣ်ဃ့ၢ် ထွဲထီၣ်ဃ့ၢ်ဒီး တီၣ်ထီၣ်ဝဲဒၣ် လါစၢ်မဲာ်ခွ့ တဲဝဲဒ်န့ၣ် ဝံၤဒီးလၢတၢ်ဖီခိၣ်နာ်က့ လီၤန့ၢ်ဝဲဒီး တဲဝဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့ ဖဲ မုံရွာ ဖဲန့ၣ်န့ၣ် သုးခိၣ်မၤ CDM တဂၤအမံၤမ့ၢ်ဝဲဒၣ်လၢ သုးခိၣ်ခန့်ကို အဝဲန့ၣ် Capital Zero တီၣ်ထီၣ်ဝဲလၢ Capital Zero လူမှုကွန်ရက်အဖွဲ့ တီၣ်ထီၣ်ဃာ်ဝဲအဃိသတးန့ၣ်န့ၣ် ပှၤသ့ၣ်ညါလၢသုးခိၣ်ဝဲန့ၣ်န့ၣ် ဘၣ်တၢ်မၤသံဝဲ ပှၤသ့ၣ်ညါ သုးခိၣ်ဝဲန့ၣ် အဝဲမၤတၢ်လၢ မုံရွာ အမှတ် 3 သုးမီၤစိရိၤအတၢ်ဆါဟံၣ် ကိးဝဲလၢ ကုတင်သုံးရွာ မၤတၢ်ဖဲန့ၣ်လီၤ. လီၢ်ခံတခါ အဝဲမ့ၢ်ဝဲဒၣ် ဖဲ စစ်ကိုင်းတိုင်း မုံရွာ အဝ့ၢ်လီၤ. အဝဲကိးဝဲဒၣ်လၢ ပြည်ထောင်စုကျဲ ဝံၤဒီး မြို့ပကျဲ ကားလမ်းကွင်း မီးပွိုင့် အကပၤန့ၣ်န့ၣ် သုးမီၤစိရိၤအပှၤခိးတၢ်ဖဲန့ၣ် ယဲတဂၤ တဲလၢ ယာဉ်ထိန်းရဲ အဝဲဒၣ်ဘၣ်လၢ ဖဲ September လါ 22 သီ ဂီၤခီ ဂီၤခီ တၢ်ဆၢကတီၢ်န့ၣ် အဝဲတၢ်ခးသံအီၤနီၤ. တၢ်ကစီၣ်မ့ၢ်တၢ်အံၤလီၤ. ပှၤကနၣ်ဖိ ဒိကနၣ်တၢ်ဖိခဲလၢာ် တၢ်ဘျုး.